နၤလၢအဂ့ၤ နၤလၢအဂ့ၤ တံၤသကိးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်တဘျီကဒီးနီၤ, အဝဲဒၣ် တနံၤညါအံၤ ရၤလီၤတၢ်ကစီၣ်လၢမုၢ်ဂီၤတချုးဘၣ်အဃိသတးဒီး ဘၣ်လူၤကဒါက့ၤအယ့လၢမုၢ်နၤခီကကါအံၤနီၤ, ခဲခါအံၤလၢယိၤကီၢ်န့ၣ်ဒုး အဝဲဒၣ်မုၢ်နၤခီ 11 နၣ်ရံၣ် 15 ပနံးလံ, တယံာ်တမီၢ်ဘၣ်ဒီးကတုၤလၢဖးဖီမုၢ်လီၤ. အဃိသတးဒီးန့ၣ် တနံၤညါအံၤန့ၣ်ဒီး ယဟံးန့ၢ်ကဒီးဝဲဒၣ်တၢ်ကစီၣ်လၢမုၢ်နၤယီၤဒ်အံၤနီၤ, လၢ page အိၣ်တခါကိးဝဲဒၣ်အမံၤလၢ Around the World, Around the World ကွဲးလီၤဝဲဒၣ်တၢ်ကွဲးတခါအံၤ ဖဲအပူၤကွံာ် 1 နၣ်ရံၣ်လီၤ. ခီပညီန့ၣ် ခဲခါအံၤန့ၣ်ဒီး 11 နၣ်ရံၣ်ဘျဲၣ် ကကွဲးလီၤဝဲဒၣ်ဖဲ အနၣ်ရံၣ် 10 ဘျဲၣ် လၢကီၢ်ကၠီၣ်တဲၣ်အနီၣ်ထိၣ်န့ၣ်လီၤ. အတၢ်ကစီၣ်ခိၣ်တီန့ၣ် ကွဲးဝဲဒၣ်လၢယိၤကျိာ်တဲဝဲ พม่าประกาศขยายสถานการณ์ฉุกเฉินออกไปอีก 6 เดือน ไร้วี่แววจัดเลือกตั้ง တဲဝဲဒၣ်လၢ ပယီၤသုးန့ၣ် သူကဒီးဝဲဒၣ် curfew လၢအထံလီၢ်ကီၢ်ပူၤန့ၣ် သူကဒီးဝဲဒၣ် 6 လါ, မ့မ့ၢ်လၢတၢ်ကရ့မဲ တၢ်ကနုာ်လီၤပြၢ ဒ်သိးဒီးကဃုထၢထီၣ်က့ၤခိၣ်နၢ်လၢအသီန့ၣ် တၢ်တခါန့ၣ် ယိၤသူတၢ်ကတိၤတဲဝဲဒၣ် ไร้วี่แวว အခီပညီန့ၣ် တနၢ်ဟူနၢ်ပှ့ၤတၢ်နီတမံၤဘၣ်, တၢ်တသီၣ်တၢ်တသဲနီတမံၤဘၣ် ရှဲဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ တယုၢ်ရးမးန့ၣ်လီၤ. အနီၢ်ကီၢ်န့ၣ် မင်းအောင်လှိုင် န့ၣ် အဝဲဒၣ်အူကလံၤတဘျုးဘျီညါလံနီၤ, စးထီၣ်လၢအဝဲဟံးဆူၣ်တၢ်စိတၢ်ကမီၤန့ၣ် အဝဲတဲဝဲဒၣ် တၢ်ဆၢကတီၢ်ဖုၣ်ဖုၣ်ကိာ်ဖိလီၤ. သးကအိၣ်လၢသးတၢ်စိတၢ်ကမီၤန့ၣ် ဝံၤဘျီန့ၣ်ဒီး သးကဒုးကဲထီၣ်က့ၤဝဲဒၣ်ထံကီၢ်န့ၣ် နုာ်လီၤဝဲဒၣ်ဆူတၢ်ရ့မဲန့ၣ်လီၤ. လီၤဂာ်ဘၣ်ယၤတဲဝဲဒၣ်ကန့ၣ်န့ၣ် ခံဘျီသၢဘျီညါလံ. အတၢ်န့ၣ် တၢ်ပယီၤတပယီၤလီၤ. ယကနၣ်ဃီ အဝဲပှၤအ့ၣ်နီန့ၣ် အနၢမူဒိၣ်န့ၢ်ဒံး နမ့ၢ်အီၤလၢ အသီၣ်ထီၣ်အကိာ်ဒံး, ယကနၣ်ဃီတၢ်တလိၤညါဘၣ်လၢအတိာ်အိၣ်လံ. သုးဝဲဒၣ်တဘျီဝံၤတဘျီ, တဘျီဝံၤတဘျီဒီးတနံၤညါအံၤ သုးကဒီးဝဲဒၣ် 6 လါ, သုးဝဲဒၣ်တဘျီန့ၣ် 6 လါနီၤ, တမၤဝဲဒၣ် 3 လါဘၣ်. မ့ၢ်ဘၣ် 3 လါန့ၣ် ဘၣ်သုးတလီၢ်လီၢ်န့ၣ် အဖျါတအဲၣ်ဂ့ၤဘၣ်. ယဆိကမိၣ်သးဆူမဲာ်ညါတဘျီ ကသုးတဝဲဒၣ်တဘျီဃီ 5 နံၣ်လီၤ ယဆိကမိၣ်ယၤန့ၣ် မ့ၢ်တဲထီၣ်မ့ၢ်အီၤလၢအဂ့ၢ်န့ၣ် ပှၤကိးယူၢ်ဘိသးဂ့ၤဒိၣ်တဲနၤ, ဘၣ်ဒီးတဖီၣ်လိာ်သးဒီးမ့ၢ်အီၤလၢဘၣ် ကိာ်ဘိတဘိအံၤနီၤ. ကဲ, အဝဲတၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ, တဲဝဲဒၣ်လၢ AFP အတၢ်ကစီၣ်န့ၣ် ပာ်ဖျါဝဲဒၣ်ဒ်အံၤနီၤ, ပယီၤအသုးန့ၣ် လၢအကိးလိာ်သးလၢပဒိၣ်တဖုအံၤန့ၣ်ဒီး အဝဲသုးယံာ်ထီၣ်ကဒီးဝဲဒၣ် curfew လၢကီၢ်ပယီၤပူၤန့ၣ် 6 လါ, ဖဲတနံၤညါအံၤလီၤ ပာ်ဖျါထီၣ်ဝဲဒၣ်ဖဲလါ July 31 သီ 2023 အံၤန့ၣ်, ဒီးအဝဲအံၤန့ၣ် တဲဝဲဒၣ် မ့ၢ်ဝဲဒၣ် ယိၤတဲဝဲ เป็นสัญญาณการเลื่อนเลือกตั้งที่พวกเขาได้ให้คำมั่นไว้ว่าจะจัดขึ้นในเดือนสิงหานี้ တဲဝဲဒၣ်အဝဲအံၤန့ၣ် မ့ၢ်ဝဲဒၣ်တၢ်သုးယံာ်ထီၣ်ကဒီးဝဲဒၣ်တၢ်ဆၢကတီၢ် ဘၣ်မနုၤအဃိသတးလဲၣ် မ့ၢ် online န့ၣ် အဝဲ အတၢ်ကတိၤလၢသုးမုၢ်နံၤသုးမုၢ်သီတဘျီဝံၤတဘျီန့ၣ်ဒီး အတၢ်န့ၣ် အဝဲအခါဘၣ်လၢတဲဝဲဒၣ်တၢ်ရ့မဲန့ၣ် ကဘၣ်စးထီၣ်ဝဲဒၣ်အသးလါ August ဖဲအကတုၤအံၤန့ၣ်လီၤ. အဃိသတးဒီးန့ၣ် တုၤမ့ၢ်လၢအဝဲဒၣ်သုးယံာ်ထီၣ်ကဒီးဝဲဒၣ်အ curfew 6 လါဘျီဒီးတၢ် လါ August, September, October, November, December, January လၢ January လၢာ်မးန့ၣ် ဘၣ်ခိးကွၢ်ဒံးလၢခဲမဟိတနံၣ် January လၢာ်န့ၣ် အကသုးယံာ်ထီၣ်ကဒီးဝဲဒၣ် 6 လါကဒီးအတဲတဘၣ်ဘၣ်. ယဆိကမိၣ်သးလၢအတၢ်ခွဲးတၢ်ယာ်အိၣ် လၢကသုးယံာ်ထီၣ်ကဒီးဝဲဒၣ်န့ၣ် အဃိသတးန့ၣ် မ့မ့ၢ်လၢတၢ်ဃုထၢလၢကကဲထီၣ်ဝဲဒၣ်ဖဲလါ August ဒ်သိးဒီး မင်းအောင်လှိုင် တဲလီၤပာ်ဃာ်ဝဲဒၣ်န့ၣ် ကဲထီၣ်အသးတသ့လၢၤဘၣ်, လ့ၤတက့ၤတသ့လၢၤဘၣ်. တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါဒ်အံၤ, တဲဝဲဒၣ်ထံကီၢ်တဘ့ၣ်အံၤန့ၣ် ပှၤလၢအိၣ်ဝဲဒၣ်လၢ Southeast Asia အပူၤန့ၣ် မ့ၢ်ဝဲဒၣ်ကီၢ်တဘ့ၣ်လၢဘံဘူစၢၤသၢရၤမၤဟံးဆူၣ်တၢ်စိတၢ်ကမီၤတဘျီဝံၤတဘျီ, တဘျီဝံၤတဘျီနီၤ ဒီး အောင်ဆန်းစုကြည် တဂၤန့ၣ် ပှၤပဲာ်အၢပဲာ်သီဝံၤ ပဲာ်အၢပဲာ်သီက့ၤကျါလီၤ. စးထီၣ်မၤလၢအညါဘီၣ်ဒံးအခါဂံၢ်ဘါအိၣ်တုၤလၢခဲခါအံၤန့ၣ် ပှၤ 70 ဘျဲၣ်လံ, ဘူးထီၣ်လၢ 80 အဃိသတးဒီးန့ၣ် ယဆိကမိၣ်သးန့ၣ် ပှၤဝဲအတၢ်အိၣ်မူအံၤ ပှၤတထံၣ်ဘၣ်တၢ်မုာ်တၢ်ခုၣ်ဘၣ် တုၤလၢသံတစုလီၤ ယဆိကမိၣ်သးကန့ၣ်န့ၣ် တဲဝဲဒၣ်စးထီၣ်မၤလၢအဝဲ နသုးတဖုအံၤန့ၣ်ဒီး ဟံးဆူၣ်ဝဲဒၣ်တၢ်စိတၢ်ကမီၤထံၣ်န့ၣ် တၢ်သွံၣ်တၢ်စီၤသ့ၣ်တဖၣ်န့ၣ် ယွၤလီၤဝဲဒၣ်အသးတကုကီၢ်ပယီၤပူၤ ခီဖျိလၢပှၤလၢထီဒါဝဲဒၣ်ပယီၤသုးသ့ၣ်တဖၣ်န့ၣ် တထံၣ်ဃုာ်ဒီးပယီၤသုးသ့ၣ်တဖၣ်ဘၣ်န့ၣ် ဒီးလီၤတံၢ်လီၤ. တၢ်လၢထံကီၢ်ပှၤပၢဝဲဒၣ်မုာ်မုာ်ခုၣ်ခုၣ်ဒီး နလဲၤဟံးကွံာ်ပှၤတၢ်စိတၢ်ကမီၤ နဒုးကဲထီၣ်က့ၤလၢ တၢ်ပဲာ်သံတၢ်ဒီၣ်ဃီၤပှၤလၢအတၢ်ထံၣ်တလီၤပလိာ်ဒီးနၤဘၣ်သ့ၣ်တဖၣ်န့ၣ် မတၤမးတူၢ်တကဲဘၣ်, နၤဂ့ၤယၤဂ့ၤပှၤတူၢ်တကဲဘၣ်. အဃိသတးဒီးန့ၣ် ပထံၣ်ဘၣ်လၢပှၤကီၢ်ပယီၤဖိသ့ၣ်တဖၣ်န့ၣ် ဟဲမိာ်ကသါလၢယိၤကီၢ်ရးမး, တနီၤနီၤန့ၣ်ဒီးလၢအကျိၣ်အါစ့အါသ့ၣ်တဖၣ်ဒီး လဲၤဖျိတလၢကီၢ်ချၢ ဒ်န့ၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. ခီဖျိလၢအထံလီၢ်ကီၢ်ပူၤလၢအအိၣ်ဝဲဒၣ်န့ၣ် ဒိးန့ၢ်ဘၣ်ဝဲဒၣ်ပှၤလၢအပၢထံအီၣ်ကီၢ်သ့ၣ်တဖၣ်တဂ့ၤတဝါဘၣ်. အဃိသတးဒီးန့ၣ် ပှၤတအဲၣ်ဒိးအိၣ်လၢပှၤအၢပှၤသီဒ်န့ၣ်အတၢ်ပၢဖီလာ်နီတဂၤဘၣ်. ဒီးအတၢ်လူၤမၤသံန့ၣ် ပှၤသံဝဲဒၣ်တဘျုးကထိညါတဲဝဲဒၣ်, တနီၤနီၤန့ၣ်ဒီး စုတူာ်ခီၣ်ကါမဲာ်ဘျီၣ်ရးဘၣ်, ကဲထီၣ်က့ၤဝဲဒၣ် handicap ဒီးအိၣ်ရးမးစ့ၢ်ကီး. ဝံၤဘျီန့ၣ် တၢ်ကတိၤလၢကသုးယံၤထီၣ်ကဒီးဝဲဒၣ် curfew 6 လါန့ၣ် ဘၣ်တၢ်ပာ်ဖျါဝဲဒၣ်လၢ Min Soe အဝဲကဲဝဲဒၣ်ပှၤ ဟံးဃာ်ဖီၣ်ဃာ်ဆိပာ်စၢၤဝဲဒၣ်ကီၢ်ပယီၤကီၢ်ခိၣ် ပကိးဝဲဒၣ်လၢ president, တမ့ၢ်လၢ prime minister ဘၣ်. Prime minister န့ၣ်လၢ မင်းအောင်လှိုင်, president Min Soe အဝဲဒၣ် ပာ်ဖျါထီၣ်ဝဲဒၣ် တဲဝဲဒၣ်လၢ ပကသူကဒီး curfew လၢကီၢ်ပယီၤအပူၤ ဆူမဲာ်ညါ 6 လါကဒီးန့ၣ်လီၤ. ဒီးပကစးထီၣ်သူ curfew အံၤန့ၣ် ဖဲလါ August ထီၣ် 1 သီ 2023 အံၤန့ၣ်လီၤ. အခီပညီခဲဂီၤတနံၤအံၤန့ၣ်လီၤ. ကီၢ်ပယီၤကအိၣ်ကဒီးဝဲဒၣ်လၢ curfew အပူၤဆူမဲာ်ညါ 6 လါကဒီးတဲာ်တန့ၢ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲကီၢ်ပယီၤလံာ်အတၢ်သိၣ်တၢ်သီ ဖဲအပူၤကွံာ် 2551 61 အပူၤကွံာ်အနံၣ် 10 ဘျဲၣ်န့ၣ် အဝဲဒၣ် အဝဲန့ၣ်လံာ်တၢ်သိၣ်တၢ်သီဝဲန့ၣ် ပယီၤသုးကွဲးန့ၢ်ဆူၣ်ထီၣ်ဝဲဒၣ်လီၤ. ဝံၤဘျီန့ၣ်ဒီး ပာ်ပနီၣ်ဃာ်ဝဲဒၣ် အတၢ်သိၣ်တၢ်သီသ့ၣ်တဖၣ်န့ၣ် အါထံၣ်အါမံၤနီၤ လၢအါထံၣ်အါမံၤအခါန့ၣ်ဒီး တဲဝဲဒၣ်ပှၤလၢအထီၣ်ပှၢ်ဒီးပှၤကီၢ်ချၢသ့ၣ်တဖၣ်န့ၣ် တၢ်ခွဲးတၢ်ယာ်တအိၣ်လၢကကဲထီၣ်ဘၣ်ကီၢ်ခိၣ်ဘၣ် တဲဝဲဒၣ်ဒ်န့ၣ် ဒီးပရှဲရှဲလီၤအဝဲန့ၣ်နီၤ အခီပညီတဲဝဲဒၣ် ဖံးဃဲၤလိၤလိၤလီၤ. တၢ်သိၣ်တၢ်သီတၢ်ဃိသတးဒီး ခီဖျိလၢတၢ်ဂ့ၢ်တခါအံၤအဃိန့ၣ် နဖံးဃဲၤကဲထီၣ်ဘၣ်ကီၢ်ခိၣ်ဧါ နဘၣ်ကဲထီၣ်ဝဲဒၣ် ကီၢ်ပှၤဟ့ၣ်ကူၣ်တၢ် ကဲထီၣ်ဝဲဒၣ်အပတီၢ်တုၤဖဲန့ၣ်လီၤ. ဒီးတဲဝဲဒၣ်လံာ်အတၢ်သိၣ်တၢ်သီန့ၣ် ကွဲးဃာ်စ့ၢ်ကီးဝဲဒၣ် ဖဲတၢ်သူဝဲဒၣ် curfew 6 လါဝံၤအလီၢ်ခံန့ၣ် တဲဝဲဒၣ်ကဘၣ်ဒုးအိၣ်ထီၣ်ဝဲဒၣ်တၢ်ဃုထၢကီၢ်ခိၣ်လၢအသီတဘျီဃီန့ၣ်လီၤ. ဘၣ်ဆၣ်သနာ်က့ တဝီညါအံၤန့ၣ်ဒုး ဃုထၢထီၣ်တသ့ဒံးဘၣ် ခီဖျိလၢ အဝဲဒၣ်ဘၣ်တၢ်သုးယံၤထီၣ်ကဒီးဝဲဒၣ် curfew ဆူမဲာ်ညါ 6 လါကဒီးန့ၣ်လီၤ. တဲဝဲဒၣ်လၢအပူၤကွံာ်န့ၣ်ဒီး သုးပဒိၣ်တဖုအံၤ လီၤဆီဒၣ်တၢ် မင်းအောင်လှိုင် န့ၣ် ပရိလီၤဃာ်ဝဲဒၣ်လၢဟီၣ်ခိၣ်ဒီဖျၢၣ် လၢထံဂုၤကီၢ်ဂၤလၢတၢ်ကစီၣ်အပူၤ ပရိလီၤဃာ်ဝဲဒၣ်တဲဝဲ လါ August 2023 အံၤန့ၣ် ကီၢ်ပယီၤပူၤ ကနုာ်လီၤလၢ democracy ပှဲၤပှဲၤ ကအိၣ်ဒီးတၢ်ဃုထၢထီၣ်က့ၤ ကီၢ်ခိၣ်ကီၢ်နၢ်လၢအသီန့ၣ်လီၤ. အတဲတၢ်တၢ်တနံၤန့ၣ် ဒီးတုၤလၢတၢ်တနံၤညါအံၤန့ၣ် အတၢ်န့ၣ်လူၤဝဲသးဆးကလးဒးလီၤ သွ့, တၢ်လၢပယီၤန့ၣ် ပှၤကိးဝဲဒၣ်လၢသွ့, အဝဲဒၣ်ဘျံးလၢအံၤတပၤဒီးသ့, ဘျံးလၢန့ၣ်တပၤဒီးသ့, ဘျံးဝ့ဘျံးဝီၤဝဲဒၣ်ကန့ၣ်ထီဘိလီၤ. အမဲာ်ဆှးဒ်တတဲလီၤဘၣ် အမဲာ်ဆှးတသ့ဘၣ်ပှၤဒ်န့ၣ်, မ့မ့ၢ်ပှၤကညီလၢအမဲာ်ဆှးသ့န့ၣ် ဒ်ယဆိကမိၣ်သးဒ်ကဘၣ် ဟ့ၣ်လီၤကွံာ်ဝဲဒၣ်တၢ်စိတၢ်ကမီၤလၢကမျၢၢ်အစုပူၤသ့လံ. ဝံၤဘျီန့ၣ်တကးဒံးဘၣ် အဝဲဒၣ်ကီၢ်ခိၣ်လီၤစိၤလီၤထီ မင်းအောင်လှိုင် တဂၤအံၤန့ၣ် အတၢ်ကတိၤန့ၣ် အဝဲကတိၤပာ်ဖျါထီၣ်ဝဲဒၣ် လၢဘျီၣ်အတၢ်အိၣ်ဖှိၣ်ဖးဒိၣ်အပူၤန့ၣ် စံးဝဲဒၣ်ဒ်အံၤ လၢယိၤကျိာ်တဲဝဲဒၣ် การสู้รบและการโจมตียังคงเกิดขึ้นในภูมิภาคสะไก มะกวย พะโค และตะนาวศรี တဲဝဲဒၣ် တၢ်တမုာ်တခုၣ်ဘၣ်သ့ၣ်တဖၣ် တၢ်ဒုးတၢ်ယၤသ့ၣ်တဖၣ်န့ၣ် အိၣ်ဒံးဒၣ်တၢ်ကဲထီၣ်ဒံးဒၣ်တၢ် လၢစကဲအတၢ်ပၢလၢမကွ့လၢပကိ လၢတနီသရံး လၢကညီကီၢ် လၢကရံၣ်နံၤကီၢ်ဒီးလၢခၠီကီၢ်သ့ၣ်တဖၣ်န့ၣ်လီၤ. တဲဝဲ ကီၢ်စဲၣ်သ့ၣ်တဖၣ်အံၤ တဲဝဲဒၣ်တၢ်မုာ်တၢ်ခုၣ်တကဲထီၣ်ဒံးဘၣ် အဃိသတးန့ၣ် တဲဝဲဒၣ် အဃိသတးန့ၣ် အရ့ဒိၣ်နီၢ်မး လၢပကဘၣ်သုးယံၤထီၣ်ကဒီးဝဲဒၣ် curfew အံၤန့ၣ်လီၤ. ဒီးတၢ်နလဲၤခးပှၤကညီ တၢ်နဟးဂီၤ နမ့ၢ်တလဲၤခးပှၤကညီဘၣ်ဒ်မတဂၤလဲၣ် တၢ်ဒုးတၢ်ယၤကကဲထီၣ်ဝဲလဲၣ်ပှၤတဂၤ. နလဲၤခးပှၤကညီန့ၣ် လၢညါန့ၣ် ပကတဲတ့ၢ်မးလၢပတူၢ်လိာ်သ့ဒံး, နဆှၢဃီၤနသုးမုၢ်သံၣ်ဘိသ့ၣ်တဖၣ်လၢခိသူခိၣ်, နစ့ၢ်ကီးလိာ်သး ယၤစ့ၢ်ကီးလိာ်သး, ခါခါအံၤ ပသူတပျ့ၤဝဲဒၣ်လၢကဘီယူၤကိးမုၢ်နံၤဒဲးပြးကျါန့ၣ်, သူဝဲဒၣ်န့ၣ် ထံၣ်ဝဲဒၣ်လၢအတၢ်ကဲထီၣ်ပာ်ထီၣ်အဃိသတးဒီး ပှၤတဲာ်ယဲၢ်လီၤအသးလဲၤလိာ် သူလဲၤလိာ်ဝဲဒၣ်ထဲကဘီယူၤန့ၣ်, ဟူးထီၣ်ဟူးထီၣ်ဒီးကဘီယူၤ ဟူးထီၣ်ဟူးထီၣ်ဒီးကဘီယူၤ, မၤတဘၣ်ဘၣ်. အဃိသတးဒီးန့ၣ်ဒီး အဝဲန့ၣ် ကတိၤပာ်ဖျါဝဲဒၣ်လၢတၢ်အိၣ်ဖှိၣ်အပူၤ တဲဝဲဒၣ်ဒ်န့ၣ်, အဃိသတးန့ၣ် တဲဝဲဒၣ် ယိၤကွဲးဝဲ เราไม่ควรจัดการเลือกตั้งอย่างเร่งรีบ မ့ၢ်အီၤလီၤတဲဝဲဒၣ်လၢ အဃိသတးဒီး ခီဖျိလၢတၢ်တမုာ်တၢ်တခုၣ်ဘၣ်အံၤ ကဲထီၣ်ဒံးဒၣ်တၢ်အသး လၢစကဲလၢမကွ့ပကိ တနီသရံး ကညီ ကခ့ၣ် ကရံၣ်နံၣ် ဒီးလၢဆီသ့ၣ်တဖၣ်န့ၣ် အဃိသတးဒီးန့ၣ် တဲဝဲဒၣ်ဘၣ်ဃးဒီးတၢ်ဃုထၢထီၣ် ကီၢ်ခိၣ်ကီၢ်နၢ်လၢအသီန့ၣ် ပတမၤအီၤချ့သဒံးဘၣ် တဲဝဲဒၣ်, ပတဘၣ်မၤအီၤချ့ချ့သဒံးဘၣ် တယါဘၣ်လီၤ. တုၤမ့ၢ်လၢအတဲတၢ်ကဘျီန့ၣ် အခီပညီ အဲၣ်ဒိးဆ့ၣ်နီၤဝဲဒၣ်လၢလီၢ်ပစိာ်တဘ့ၣ်န့ၣ် အဖီခိၣ်တုၤလၢအခံန့ၣ်ဂံၢ်စဲးလီၤ. နီၢ်စဲးလီၤယီၤထီၣ်ယီၤထီၣ်ဘျီန့ၣ် တုၤလၢဆၢထၢၣ်ဒီးခးဆ့ၣ်နီၤပီၤလိာ်အခံသုဘၣ်န့ၣ် ဒီးကသံဃုာ်ဝဲဒၣ်ဒီးခးဆ့ၣ်နီၤတဘ့ၣ်န့ၣ်လီၤ. ဆၢမုၢ်လၢ်မၤလၢအကသံချ့ချ့နီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ် ဒ်အံၤ, အဃိသတးဒီးန့ၣ် တဲဝဲဒၣ် ဖဲအပူၤကွံာ်န့ၣ်ဒီး တဲဝဲပယီၤသုးပဒိၣ်တဖုအံၤန့ၣ် သူဝဲဒၣ် curfew ဒ်အံၤန့ၣ် တဘျီလံ တဲဝဲဒၣ်ဒ်န့ၣ်, အဝဲဒၣ် ပာ်ဖျါဝဲဒၣ်လၢ ခီဖျိလၢထံကီၢ်တၢ်တမုာ်တၢ်တခုၣ်ထီၣ်ဒံးဘၣ်န့ၣ်လီၤ. တၢ်တဝီညါအံၤသနာ်က့ သူဒီးဝဲဒၣ်ဒ်န့ၣ်စ့ၢ်ကီး, တဲဝဲဒၣ်ထံကီၢ် တၢ်တမုာ်တၢ်တခုၣ်ထီၣ်ဒံးဘၣ်အဃိသတးန့ၣ် ပကဒုးအိၣ်ထီၣ်တၢ်ခီၣ်ရ့ တၢ်ရ့မဲာ်လးအဆိအချ့အံၤန့ၣ် တသ့ဒံးဘၣ် တဲဝဲဒၣ်ဒ်န့ၣ်, ဒီးမ့ၢ် online တဂၤဃီအံၤန့ၣ်လီၤ စံးကဒီးဝဲဒၣ်ဒ်အံၤ လၢယိၤကျိာ်တဲဝဲ กล่าวในเวลานั้นว่า กว่าหนึ่งในสามของเมืองในพม่า ยังไม่ได้อยู่ในการควบคุมของทหารอย่างสมบูรณ์ တဲဝဲဒၣ်သၢဘူၣ်တဘူၣ် လၢကီၢ်ပယီၤပူၤဝ့ၢ်သ့ၣ်တဖၣ်န့ၣ် တဲဝဲ တအိၣ်လၢပယီၤသုးသ့ၣ်တဖၣ်အတၢ် control ခဲလၢာ်ခဲဆ့ဒံးဘၣ်. အဃိသတးဒီးန့ၣ် တဲဝဲဒၣ်အလီၢ်အိၣ်စဲဃဲၤ လၢပကဘၣ်သူဝဲဒၣ် curfew တခါအံၤ ဒ်သိးဒီးပက control ဝဲဒၣ် တၢ်လၢအကဲထီၣ်သးလၢထံလီၢ်ကီၢ်ပူၤသ့ၣ်တဖၣ် တုၤမ့ၢ်လၢအအိၣ်လၢသုးသ့ၣ်တဖၣ် အတၢ်ကဟုကယာ် အတၢ်အံးထွဲကွၢ်ထွဲ အတၢ် control သ့ၣ်တဖၣ် ခဲလၢာ်ခဲဆ့ဝံၤမးန့ၣ်ဒီး ဖဲန့ၣ်အခါန့ၣ် တဲဝဲဒၣ် ပကဆိကမိၣ်ကွၢ်ထံကဒီးဘၣ်ဃးဒီး တၢ်ခီၣ်ရ့တၢ်ဃုထၢလၢအသီတဘျီကဒီးန့ၣ်လီၤ. ဒီးပဝံတၢ်ဝဲဖဲန့ၣ်န့ၣ် နမ့ၢ်မၤယါဒ်တကဲထီၣ်ဘၣ် နကီၢ်အံၤတမ့ၢ်လၢအကမုာ်ထီၣ်ညီထီၣ်ဘၣ်. ယဆိကမိၣ်သးတုၤလၢမ့ၢ် online သံသနာ်က့န့ၣ် ယဆိကမိၣ်သးလၢ အဝဲဒၣ် နတရ့ဘၣ်မဲာ်ဒံးဘၣ်. မ့ၢ်တဲတၢ်ကတိၤလၢာ်လၢာ် ယကန့ၣ် ဘၣ်မနုၤအဃိသတးလဲၣ် ပထံၣ်ဘၣ်ပယီၤ အကီၢ်ခိၣ်တဂၤဝံၤတဂၤ တဂၤဝံၤတဂၤ က့ၤအီၣ်အံသၣ်တဘျုးဂၤညါလံ က့ၤတဲသကိးတၢ်ဒီးတခိးဂံၢ်ဒီးတကွံဂံၢ်တဘျုးဂၤလံ. အဃိသတးန့ၣ် တုၤဒီးတၢ်တဂၤ ယဆိကမိၣ်သးတုၤလၢအက့ၤတဲသကိးတၢ်ဒီး တၢ်ဃံးပအူလီၢ်ခိၣ်ဖီလာ်သနာ်က့န့ၣ် တမ့ၢ်လၢအကီၢ်ကမုာ်ထီၣ်ဒံးဘၣ်. မ့ၢ်ပၢမ့ၢ်ပြးတၢ်ဒ်အံၤန့ၣ် အဃိသတးဒီးန့ၣ်ဒီး အဝဲအံၤန့ၣ် ပကတဲတ့ၢ်မးလၢ ယိၤကွဲးကဒီးဝဲဒၣ် ဒ်အံၤ တဲဝဲဒၣ် นักวิเคราะห์กล่าวว่ากองกำลังพิทักษ์ အဝဲပှၤလၢအပဲာ်ထံနီၤဖးတၢ်သ့ၣ်တဖၣ်တဲဝဲဒၣ် ပှၤလၢအထီဒါပယီၤသုးသ့ၣ်တဖၣ်န့ၣ် PDF မ့ၢ်ဂ့ၤ ကလုာ်ဒူၣ်သ့ၣ်တဖၣ်မ့ၢ်ဂ့ၤန့ၣ် ပှၤသ့ၣ်တဖၣ်န့ၣ် ဒုးလီၤကမၢကမၣ်ဝဲဒၣ် ပယီၤသုးပဒိၣ်တဖုအံၤအသးဒိၣ်မး. ဘၣ်မနုၤအဃိသတးလဲၣ် ဒုးလီၤကမၢကမၣ်ဝဲဒၣ်န့ၣ် ခီဖျိလၢအသုဝဲသ့ၣ်တဖၣ်န့ၣ် အိၣ်ဒီးတၢ်ဂုာ်ကျဲးစၢး ဒီးလဲၤထီၣ်လဲၤထီဝဲဒၣ်လၢဒုးယၤတကပၤ ဒုးကဲထီၣ်မးတၢ်လီၤကမၢကမၣ်လၢပယီၤသုးသ့ၣ်တဖၣ်အံၤအဂီၢ်ဒိၣ်နီၢ်မးန့ၣ်လီၤ. ခီဖျိလၢအသုဝဲသ့ၣ်တဖၣ်တၢ်ဟူးဂဲၤဆူၣ်ထီၣ်ဆူၣ်ထီၣ်ဆူၣ်ထီၣ်အဃိသတးဒီးန့ၣ် ကဲထီၣ်မးတၢ်ကီတၢ်ခဲ မ့မ့ၢ်တၢ်တမံၤတလၢ်န့ၣ်ဒီး ပယီၤသုးသ့ၣ်တဖၣ်ဒီးယူၢ်ဝဲတန့ၢ်လၢၤဘၣ်, အ့ၣ်ဝဲဒၣ်တန့ၢ်လၢၤဘၣ်, ယူၢ်ဝဲတနုာ်လၢၤဘၣ်, ကဲထီၣ်တၢ်ကီတၢ်ခဲလၢပယီၤသုးသ့ၣ်တဖၣ်အဂီၢ်ဒိၣ်မးန့ၣ်လီၤ. အဃိသတးဒီးန့ၣ် ပယီၤန့ၣ်ဒုး တယာ်တဘၣ်လၢၤဘၣ်, မၤပှၤသ့ၣ်တဖၣ်အံၤဒီး မၤလၢကျဲဘိဘိလံ မၤတနၢၤဘၣ်. အဃိသတးဒီးန့ၣ်ဒီး တလီၤဆီလၢၤဘၣ်, ခးဒီးခးတနၢၤလၢၤ, မၤတမံၤဒီးမၤတနၢၤလၢၤ, ပလဲၤခးလီၤဝဲဒၣ်တၢ်လၢပှၤဒူပူၤပှၤသဝီပူၤ, လူၤပဲာ်သံလူၤဒီၣ်ဃီလူၤဒွဲၣ်အူလူၤမၤဟးဂီၤဝဲဒၣ်ပှၤဒူဖိပှၤသဝီဖိသ့ၣ်တဖၣ်, အတၢ်အိၣ်တၢ်ဆိးအလီၢ်တၢ်အီၣ်တၢ်အီအထွံၣ်အထီၣ်အကျီၢ်ပနၢ်အထီၣ်အဆီသ့ၣ်တဖၣ် မၤဝဲဒၣ်ကျဲကိးဘိဒဲး ဒ်သိးဒီး ပကတဲတ့ၢ်မးလၢကမၤလီၤစၢ်ကွံာ်ဝဲဒၣ်ပှၤလၢအထီဒါအီၤသ့ၣ်တဖၣ် အဂံၢ်အဘါန့ၣ်လီၤ. ဘၣ်ဆၣ်သနာ်က့ဒီး မၤဖဲလဲၣ်မၤဂ့ၤဂ့ၤ ပကတဲတ့ၢ်မးလၢ မၤဝဲဒၣ်တန့ၢ်ဘၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲဒၣ် မ့ၢ် online န့ၣ် အဝဲတဲကဒီးဝဲဒၣ်ဒ်အံၤ ဖဲတၢ်တလါညါအံၤလီၤ. တဲဝဲဒၣ်ပကဘၣ်သူအါထီၣ်ဝဲဒၣ် curfew ယိၤကိးဝဲဒၣ် สถานการณ์ฉุกเฉิน လၢပထံလီၢ်ကီၢ်ပူၤဒ် ပကဘၣ်သူဒ် တဲဝဲဒၣ် အဃိသတးဒီးန့ၣ်ဒီး တဲဝဲဒၣ်အလီၢ်အိၣ်လၢပကဘၣ်သုးယံာ်ထီၣ်ကွံာ်ဝဲဒၣ် တၢ်ရ့မဲတဘျီညါအံၤ အဃိသတးဒီးန့ၣ်ဒီး ကွဲးကဒီးဝဲဒၣ် โดยระบุว่าจำเป็นพยายามให้มากขึ้นเพื่อยุติความ โดยระบุว่าจำเป็นพยายามให้มากขึ้นเพื่อยุติความไม่สงบ အဝဲန့ၣ်တဲဝဲဒၣ်ဖဲသူဝဲဒၣ် curfew အဆၢကတီၢ်ခါန့ၣ်ဒီး အခီပညီန့ၣ် တဲဝဲဒၣ်ကဂုာ်ကျဲးစၢးဒုးအိၣ်ထီၣ်ဝဲဒၣ်တၢ်မုာ်တၢ်ခုၣ် လၢကီၢ်တဘ့ၣ်အပူၤအံၤန့ၣ် လၢအဆိလၢအချ့န့ၣ်လီၤ. တဲဝဲဒၣ်ဒ်န့ၣ် အတညီဘၣ် တညီဘၣ်ဒ်သိးဒီးယတဲန့ၣ်လီၤ. တုၤလၢနက့ၤတဲသကိးတၢ်ဒီးတၢ်ဃံးပအူလၢဟီၣ်ခိၣ်ဖီလာ်လံမးန့ၣ် နကီၢ်ဝဲအံၤတမုာ်ထီၣ်ဒံးဘၣ် နမ့ၢ်ပၢနမ့ၢ်ပြးတၢ်ကကါအံၤ အဃိသတးဒီးန့ၣ်ဒီး အဝဲန့ၣ် တၢ်ကစီၣ်န့ၣ် ကွဲးဝဲဒၣ်အကံၢ်လဲဒုးအိၣ်ဒၣ်တၢ်ထဲန့ၣ်လီၤ. ဒီးလၢအကတၢၢ်န့ၣ်ဒီး ကွဲးက့ၤဝဲဒၣ်လၢ ပှၤလၢ ဘၣ်တၢ်ပဲာ်သံဒီၣ်ဃီၤသ့ၣ်တဖၣ်န့ၣ်ဒီး အိၣ်အနီၣ်ဂံၢ်နီၣ်ဒွး 3000 ဘျဲၣ်နီၤ, ပှၤလၢဘၣ်တၢ်ဖီၣ်တၢ်ကၠီန့ၣ် အိၣ်တ့ၢ်ဒံးဝဲဒၣ်အဂၤ 24000 ဘျဲၣ်ဒ်ညါန့ၣ်လီၤ. အဃိသတးဒီးအဝဲန့ၣ်မ့ၢ်ဝဲဒၣ် တၢ်ကစီၣ်လၢတနၤညါအံၤ လၢမ့ၢ် online သုးယံၤထီၣ်ကဒီးဝဲဒၣ် အတၢ်သူဝဲဒၣ် curfew လၢကီၢ်ပယီၤအပူၤဒ်သိးဒီး ကန့ၢ်ဆ့ၣ်နီၤဘၣ်ဝဲဒၣ်လၢအလီၢ်ပစိာ်ထူလီၢ်ပစိာ်စ့ လီၢ်ပစိာ်လီၤထူလီၤယိာ်တဘ့ၣ်အဖီခိၣ် အစိၤစိၤအဃၣ်ဃၣ် ဃုထီၣ်ဝဲဒၣ်ကျဲန့ၣ်လီၤ. တဟ့ၣ်လီၤက့ၤဝဲဒၣ်တၢ်မုာ်တၢ်ခုၣ် တဟ့ၣ်လီၤက့ၤဝဲဒၣ်တၢ်စိတၢ်ကမီၤလၢပှၤသဝီဖိသ့ၣ်တဖၣ် ပှၤဝ့ၢ်ဖိသ့ၣ်တဖၣ်အစုပူၤဒံးဘၣ်. ဟ့ၣ်ဝဲဒၣ်တကဲဘၣ် နီၤလီၤတံၢ်လီၤ ဟ့ၣ်ဝဲဒၣ်တကဲဘၣ် တၢ်လၢအဝဲဒၣ်လီၢ်ပစိာ် ပှၤပၢတၢ်ပြးတၢ် ပှၤပၢတၢ်န့ၢ်ဆူၣ်ယါန့ၣ် အဝံအနါတမျိုးယ့ ပှၤတဂၤဧၢ တုၤမ့ၢ်လၢနဆ့ၣ်နီၤဘၣ်ဘျီန့ၣ် နစံၣ်လီၤက့ၤတမုာ်လၢၤဘၣ်. နကွၢ်ဒ်သိးလၢယိၤကီၢ်န့ၣ် စံၣ်လီၤက့ၤဝဲဒၣ် တမုာ်ထီၣ်ထီၣ်လၢၤဘၣ်. ယိၤကီၢ်န့ၣ် ပကတဲတ့ၢ်မးလၢခဲခါန့ၣ် ဘၣ်ဂီၤထီၣ်လံ, ဘၣ်ဂီၤထီၣ်လံ အိၣ်က့ၤလၢတၢ်ရ့မဲတခါအံၤ အတၢ်ဝံၤလံ, အိၣ်က့ၤလၢတၢ်ဃုထၢထီၣ်က့ၤကီၢ်ခိၣ်က့ၤလီၤ. မ့ၢ်လၢတၢ်ရ့မဲမနုၤမတၤန့ၣ်ဝံၤလံ. အဝဲန့ၣ် ပကတဲတ့ၢ်မးလၢ ဘၣ်ဂီၤထီၣ်က့ၤယီယီလံလၢယိၤကီၢ် မ့မ့ၢ်လၢန့ၣ်တဘ့ၣ်န့ၣ် ဒုးတဘၣ်ဂီၤညီညီဒံးဘၣ်. အဝဲဒၣ်မ့ၢ်ဝဲဒၣ်တနၤညါအံၤတၢ်ကစီၣ် လၢဒုးသ့ၣ်ညါတံၤသကိးပှၤလၢအကွၢ်အံၤတၢ်ကစီၣ်သ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုး.